ဟါလၢအဂ့ၤနီၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ တဟါညါအံၤ လၢအမ့ၢ်ဝဲဒၣ် October 19 သီ 2024 နီၤ. တဟါညါဒီး ယဆိကမိၣ်ယကတဲတၢ်ကစီၣ်တဘိလီၤမ့ၢ်နီၤ ပကဟဲတဲလိာ်သး ဘၣ်ဃးလၢအံၣ်စရ့လးတၢ်ဒုးတၢ်ဂ့ၢ်တၢ်ပိာ်ထွဲတကဲး Ukraine တကဲးန့ၣ်လီၤ. အဝဲ မၤန့ၢ်တၢ်ကစီၣ် original လၢကအိၣ်ဝဲဒၣ် YouTube တၢ်ဂီၤမူအဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးပကဒုးလိာ်သးတၢ်ဂီၤမူဒ်ညီနုၢ်အသိး ပကွၢ်ဝဲဒၣ်ဖဲဖဲအံၤ တနံၤညါအံၤနီၤ ပကစးထီၣ်တဲဝဲဒၣ်ဆိလၢအံၣ်စရ့လးတၢ်ကစီၣ်မ့ၢ်နီၤ. အဝဲဖဲဖဲအံၤန့ၣ် သမူသကိးသ့ၣ် တနံၤညါအံၤ ပဒိးန့ၢ်ဘၣ်တၢ်ကစီၣ်ပာ်ဖျါဝဲဒၣ်ဖဲ October 19 သီအနံၤ တၢ်လီၢ်လၢအဝဲအံၣ်စရ့လးအကီၢ်နီၤ တၢ်ကဲထီၣ်အသးတခါလၢ တၢ်ကူၣ်သံဝဲဒၣ်အံၣ်စရ့လးအကီၢ်ခိၣ် Netanyahu န့ၣ်လီၤ. တၢ်ကူၣ်သံစံးဒၣ်န့ၣ်နီၤ drone ဟဲဝဲဒၣ်သၢဘ့ၣ်ဆူ Lebanon နီၤ drone ဟဲဝဲဒၣ်သၢဘ့ၣ်ဆူ Lebanon ဒီးခံဘ့ၣ်အကျါန့ၣ် အဝဲပကတဲတ့ၢ်မးလၢ defense န့ၣ် ခးပိၢ်ဖးဝဲဒၣ်န့ၣ် ခးဟးဂီၤဝဲဒၣ်န့ၣ် ဘၣ်ဆၣ်သနာ်က့ တဘ့ၣ်န့ၣ် လဲၤခး ပတဲတ့ၢ်မးတဘ့ၣ်န့ၣ် လဲၤခးဟးဂီၤဝဲဒၣ်အံၣ်စရ့လးအကီၢ်ခိၣ် Netanyahu အဟံၣ် ဘၣ်ဝဲဒၣ်ဖးခဒၢၣ်န့ၣ်လီၤ. အဃိန့ၣ် သၢဘ့ၣ်န့ၣ် ခံဘ့ၣ်န့ၣ် တၢ်ခးလီၤတဲာ်အီၤန့ၣ် တဘ့ၣ်န့ၣ် လဲၤလီၤတဲာ်ဝဲဒၣ်ဆူ အံၣ်စရ့လးအကီၢ်ခိၣ်ဟံၣ်န့ၣ်လီၤ. အံၣ်စရ့လးအကီၢ်ခိၣ်ဟံၣ်စံးတၢ်န့ၣ် တမ့ၢ်ဝဲဒၣ်လၢ အဝဲဒၣ်အံၣ်စရ့လးအကီၢ်ခိၣ် Netanyahu လၢအလဲၤအိၣ်ဝဲဒၣ်လၢဒ်သိးလၢတၢ်ပာ်ပနီၣ်လၢဝဲဒၣ်ပဒိၣ်ဟံၣ် တၢ်ဖံးတၢ်မၤဟံၣ် ကဲကဲန့ၣ်တမ့ၢ်ဘၣ်. ပဟ့ၣ်တၢ်ဒိဒ်သိးလၢအမဲရကၤဟံၣ်ဝါ ဘၣ်မနုၤအဃိလဲၣ် ဒ်သိးအမဲရကၤတကီၢ်ခိၣ်န့ၣ် တကဘၣ်လဲၤအိၣ်ဝဲဒၣ်လၢဟံၣ်ဝါကဲန့ၣ်မ့ၢ်နီၤ ပပာ်န့ၢ်ဝဲဒၣ်ပဒိၣ်ပပှၢ်ဟံၣ်လီၤဆီဆီ Netanyahu အိၣ်ကစီဒီး ဘၣ်ဆၣ်န့ၣ် တၢ်ခဲခဲအံၤန့ၣ် ပတဲဝဲဒၣ်လၢဘၣ်ဃးလၢ အံၣ်စရ့လးအဟံၣ်အိၣ်ကဒု အံၣ်စရ့လးအကီၢ်ခိၣ်ဟံၣ်အိၣ် ဟံၣ်အိၣ်ကသုၣ်ကသီမ့ၢ်နီၤ တမ့ၢ်ဝဲဒၣ်လၢဝ့ၢ်ပူၤဘၣ် အိၣ်ဝဲဒၣ်လၢဝ့ၢ်ချၢ လၢအကိးဝဲဒၣ်ဝ့ၢ် Syria နီၤ ဝ့ၢ် Syria န့ၣ် အိၣ်ဝဲဒၣ်ဆူ Tel Aviv ကလံၤစိးတခီပၤန့ၣ်လီၤ. အိၣ်ဝဲဒၣ်လၢဝ့ၢ်အချၢ မ့ၢ်တဲလၢအိၣ်လၢတၢ်ချၢ တမ့ၢ်လၢဝ့ၢ်အကိးပူၤဆံးဘၣ်. ဘၣ်မနုၤအဃိလဲၣ် အကဲဝဲဒၣ်အကစၢ် president ဟံၣ်လီၤမ့ၢ်နီၤ အကစၢ် president ဟံၣ်န့ၣ်လီၤ. ဒီးအံၣ်စရ့လးအကီၢ်ခိၣ်န့ၣ် အိၣ်ဝဲဒၣ်ဒီးဟံၣ်တဘျုးဖျၢၣ်ညါလၢ Jerusalem ဒီးတၢ်လီၢ်လၢပတဲဝဲဒၣ်ခဲခဲအံၤလၢ ဝ့ၢ် Syria လၢအမ့ၢ်ဝဲဒၣ် Tel Aviv ကလံၤစိးအံၤစ့ၢ်ကီးန့ၣ်လီၤ. ဒီးဘၣ်မနုၤအဃိလဲၣ် အနီၢ်ကစၢ်ဒၣ်ဝဲန့ၣ် ဘၣ်အိၣ်ထီၣ်အိၣ်လီၤ လဲၤအိၣ်လံတဘျီဘျီ Jerusalem တဘျီဘျီ တၢၤထီၣ်တၢၤလီၤမ့ၢ်နီၤ ဒီးလၢတၢ်အိၣ်သးအဆံးန့ၣ် ခဲခဲတဂ့ၤဘၣ်အဖီခိၣ်လၢ ပနၢ်ဟူဘၣ်ဝဲလၢတၢ်ဂုာ်ကျဲးစၢးကူၣ်သံအီၤ ဒုးကျိၤဒုးကျိၤအဖီခိၣ်န့ၣ် အဝဲနာ်က့န့ၣ် ကဘၣ်အိၣ်ထီၣ်အိၣ်လီၤလီၤ အိၣ်တတီၤလီၢ်လီၢ်တသ့စ့ၢ်ကီးဘၣ်မ့ၢ်နီၤ. ဒီးလၢဘျီဝဲအံၤန့ၣ် တၢ်ကစီၣ်တနီၤနီၤတဲဝဲဒၣ်လၢ အံၣ်စရ့လးကီၢ်ခိၣ်လၢဟံၣ်ပူၤ နာ်က့န့ၣ် အဝဲတဘၣ်တၢ်နီတမံၤဘၣ်. တၢ်ကစီၣ်တနီၤတဲဝဲဒၣ်လၢဘၣ်ဝဲဒၣ်လၢအံၣ်စရ့လးအကီၢ်ခိၣ် Netanyahu န့ၣ် တအိၣ်ဝဲဒၣ်လၢဟံၣ်ပူၤအဆၢကတီၢ်ဘၣ်န့ၣ်လီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး အံၣ်စရ့လးအကီၢ်ခိၣ်အီၤဒ်န့ၣ် ပတဲတ့ၢ်မးလၢအ safe လီၤ ခဲခဲန့ၣ် အပူၤဖျဲးလီၤ အတဘၣ်တၢ်နီတမံၤဘၣ်နီၤ အတဘၣ်ဒိဘၣ် အတသံဘၣ် ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်မၤကၣ်က့ၤဝဲဒၣ် အံၣ်စရ့လး တမ့ၢ်ဝဲဒၣ် Hamas န့ၣ် မၤကၣ်ဝဲဒၣ်အံၣ်စရ့လးဘၣ် စံးဒၣ်န့ၣ် Hezbollah န့ၣ် မၤကၣ်ဝဲဒၣ်အံၣ်စရ့လး ခီဖျိသးလၢအပူၤကွံာ်စှၤသီ အံၣ်စရ့လးခးသံဝဲဒၣ် Hamas အခိၣ်လၢပကိးဝဲဒၣ် Yahya Sinwar သံလံအတၢ်ဂ့ၢ်န့ၣ် Hezbollah န့ၣ် အဲၣ်ဒိးမၤကၣ်န့ၢ်ဝဲဒၣ် Hamas န့ၣ်လီၤ. ဝဲန့ၣ်န့ၣ် ပက့ၤကွၢ်က့ၤတကပၤန့ၣ် Hezbollah န့ၣ် အဲၣ်ဒိးပာ်ဖျါဝဲဒၣ်လၢ ယမၤသ့လီၤ ယမၤဘၣ်လီၤ. အဃိသတးန့ၣ်ဒီး မ့ၢ်တၢ်လီၤဘၣ်ယိၣ်စ့ၢ်ကီးနီၤ အံၣ်စရ့လးအိၣ်ဝဲဒၣ်ဒီး ပတဲတ့ၢ်မးလၢအသုးဒီသဒၢဂ့ၤမး အ defense ဂ့ၤမး ဘၣ်ဆၣ်သနာ်က့န့ၣ် drone သ့ၣ်တဖၣ်န့ၣ်န့ၣ် လဲၤတုၤဝဲဒၣ်ဆူ အံၣ်စရ့လးအကီၢ်ခိၣ်အဒၢး သ့လၢကျဲဒ်လဲၣ်. တၢ်တခါန့ၣ်န့ၣ် အံၣ်စရ့လးကဘၣ်ဟံးအါထီၣ်ဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. တုၤလၢတၢ်ကဲထီၣ်သးဝံၤလီၤမနုၤလီၤ တၢ်ကဲထီၣ်သးလၢမ့ၢ်ပၢၤကီၢ်ဧါ မ့ၢ်ဘံၣ်ဘၢဧါ မ့ၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤအိၣ်ဝဲဒၣ်ပှဲၤအံၣ်စရ့လးအကီၢ်ခိၣ် Netanyahu အဒၢးခီၣ်ထံးန့ၣ် လဲၤစံးကွၢ်လဲၤဆဲးကွၢ်က့ၤဝဲဒၣ်မ့ၢ်နီၤ. အဝဲန့ၣ် ဂ့ၤဒံးတခါလၢ အံၣ်စရ့လးကီၢ်ခိၣ်တသံဘၣ် တဘၣ်တၢ်နီတမံၤဘၣ်. ဒ်သိးလၢအံၣ်စရ့လးန့ၣ် ဂုာ်ကျဲးစၢးလူၤမၤသံဝဲဒၣ်အဒုၣ်အဒါခိၣ်အနၢ်တဂၤဝံၤတဂၤတဂၤဝံၤတဂၤ ထီၣ်သီတဂၤမၤသံ ထီၣ်သီတဂၤမၤသံ ကထီၣ်ဒီးပှဲၤဂၤလဲၣ်န့ၣ် ကမၤသံဝဲဒၣ်အသိးန့ၣ်နီၤ. အဝဲနာ်က့န့ၣ်လၢအံၣ်စရ့လးတခီပၤနာ်က့န့ၣ် လီၤဆီဒၣ်တၢ် Netanyahu န့ၣ်န့ၣ် ပနၢ်ဟူဘၣ်ဝဲဒၣ်ခံဘျီလံနီၤ. ခံဘျီလံတၢတၢတဘျီန့ၣ် Iran ငါဝဲဒၣ်တၢ်မဲာ်ချံတဂၤ ဖုသးပှၢ်တဂၤ အကဲဝဲဒၣ်ပှၤ Jew ဖိလီၤ. ဘၣ်ဆၣ်န့ၣ်လၢလီၢ်ခံဒီးပှၤထံၣ်ချုးအီၤလၢခီဖျိအဝဲန့ၣ် ကူၣ်သံဝဲဒၣ်အံၣ်စရ့လးကီၢ်ခိၣ်ဒီးတၢ်ဖီၣ်အီၤလံ. ဒီးခဲကဲပနၢ်ဟူဘၣ်ဒီးအသီတဘျီန့ၣ်လၢ drone နီၤ အနီၢ်ကီၢ်န့ၣ် အဂုာ်ကျဲးစၢးဝဲဒၣ်တဘျုးဘျီညါ နာ်က့အတၢ်တန့ၢ်ဘၣ်. ဘၣ်ဆၣ်န့ၣ်လၢအဘျီဝဲန့ၣ် drone သၢဘ့ၣ်ဒီး တဘ့ၣ်န့ၣ်ဒီး လဲၤခးဟးဂီၤဘၣ်ဝဲဒၣ်အံၣ်စရ့လးအကီၢ်ခိၣ်အဟံၣ်လၢဝ့ၢ် Caesarea န့ၣ်လီၤ. အဝဲန့ၣ်တခါလၢ ပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. အဃိသတးန့ၣ် ပဘၣ် keep update ပဘၣ်ကနၣ်ထွဲ ကဟဲဒ်ပှဲၤဝီပှဲၤဝီလဲၣ် ဒီးမ့ၢ်အံၣ်စရ့လးကီၢ်ခိၣ်န့ၣ် ကပူၤဧါတပူၤဧါ. ဘၣ်မနုၤအဃိလဲၣ် ဒုၣ်ဒါနာ်က့န့ၣ် ပဆိကမိၣ်ဆံးအီၤတသ့ဘၣ်နီၤ. ဒုၣ်ဒါနာ်က့န့ၣ် ကူၣ်တၢ်အၢန့ၣ်ဒီး အိၣ်ဒီးအတမူဒီးအတကိးဃုကျဲလဲၤဂုာ်လီၤတမံၤခ့ဘၣ်နီၤ မုၢ်နၤနၤမုၢ်ဆါဆါ ဒီးလၢန့ၣ်အဝဲအံၤစ့ၢ်ကီး ပနၢ်ဟူဘၣ်စ့ၢ်ကီးဝဲဒၣ်လၢတၢ်ကစီၣ်န့ၣ်လၢ အဝဲဒၣ် အမဲရကၤမ့ၢ်နီၤ Joe Biden တဲဝဲဒၣ်လၢ ဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး information လီၤတံၢ်လံ လၢအံၣ်စရ့လးန့ၣ် ကခးဝဲဒၣ် Iran ကကဲလဲၣ်န့ၣ်လီၤ. ကခး Iran ကကဲလဲၣ်စံးဒၣ်န့ၣ် ကခးဝဲဒၣ်အပိၢ်စၢ်ကလဲၣ် ကခးတၢ်လီၢ်ဖဲလဲၣ် ကခးဝဲခးဖဲလဲၣ်န့ၣ် Joe Biden လၢပကတဲတ့ၢ်မးလၢအမဲရကၤပဒိၣ်တခီပၤမ့ၢ်နီၤ ဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလံန့ၣ်လီၤ. အတဲဝဲဒၣ်တုၤဖဲဖဲန့ၣ်လီၤ. ဒီးတတဲအါထီၣ်ဝဲဘၣ်လၢၤဘၣ်မ့ၢ်နီၤ. ခီပညီမ့ၢ်ကခးဝဲတၢ်လီၢ်ဖဲန့ၣ် ကခးဝဲသီဝဲန့ၣ် အတတဲဘၣ် ဒီးတကြၢးတဲစ့ၢ်ကီးဝဲဘၣ်တၢ်တခါန့ၣ်မ့ၢ်နီၤ. ဒီးတလိၣ်တဲဘၣ်ပှၤစ့ၢ်ကီးဘၣ် ပကအိၣ်ခိးကွၢ်ဝဲဒၣ်လၢဆၢကတီၢ်မ့ၢ်ဘၣ်လီၤမ့ၢ်နီၤ. နတဲဒီးဒုၣ်ဒါမ့ၢ်သ့ၣ်ညါဒီးအဝဲန့ၣ်ဒ်ဒီး အစံးတပံၤစ့ၢ်ကီးဘၣ်မ့ၢ်နီၤ. အဝဲန့ၣ်တခါ အဃိသတးန့ၣ်ဒီးအိၣ်ဝဲဒၣ်လၢနၤနၤယၤ ပဘၣ်အိၣ်ခိးကွၢ်ဝဲဒၣ်န့ၣ်လီၤ. အမဲရကၤတဲဝဲဒၣ်လံ ဒီးအံၣ်စရ့လးန့ၣ်က့တဲဝဲဒၣ်ဝံၤလံ ကခးလီၤ Iran န့ၣ် ကခးတၢ်တၢ်လီၢ်တခးဘၣ်တမ့ၢ်ဘၣ် အိၣ်ဝဲဒၣ်လၢ plan ခဲလၢာ်ခဲဆ့လံ အိၣ်ဝဲဒၣ်လၢ list ပူၤလီၤတံၢ်လီၤဆဲးလံ ပှဲၤတီၤပှဲၤခါ ခးဖဲလဲၣ် ပှဲၤနၣ်ရံၣ်ပှဲၤဆၢကတီၢ် ကမၤဒ်လဲၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့လံ ဒီးအမဲရကၤဒိးန့ၢ်ဘၣ်ဝဲဒၣ်လံ ဒီးအမဲရကၤတူၢ်လိာ်ဝဲကစီဒီ တုၤလၢအမဲရကၤတူၢ်လိာ်ဝဲလၢအမဲရကၤတတဲနီတမံၤလၢၤဘၣ်န့ၣ် စံးဒၣ်န့ၣ် တမ့ၢ်ဒ်သိးလၢအပူၤကွံာ်တဘျီဘၣ်. အပူၤကွံာ်လီၤဒီးမ့ၢ်ကခး nuclear development center မ့ၢ်ကခးဝဲဒၣ် oil field တၢ်လီၢ်သ့ၣ်မနုၤသ့ၣ်မနုၤ အဃိန့ၣ် အမဲရကၤတအဲၣ်ဝဲဘၣ် အဝဲဒၣ် Joe Biden တအဲၣ်ဝဲဘၣ်အဖီခိၣ်န့ၣ်လီၤ. လၢဘျီဝဲဖျါသးလၢအမဲရကၤတူၢ်လိာ်ဝဲကစီဒီတတဲနီတမံၤဘၣ် လၢအဝဲဒၣ်အံၣ်စရ့လးတၢ်ဖျဲးဖီခိၣ်န့ၣ် အဃိန့ၣ် ပကအိၣ်ခိးကွၢ်ဒီးဝဲဒၣ်လၢကမၤဝဲဒၣ်ကဲန့ၣ်လီၤ. စံးတၢ်န့ၣ်ဒီးတယံာ်လၢၤဘၣ်. အဃိသတးန့ၣ်ဒီးတၢ်ဒုးကအိၣ်ထီၣ်ကဒီးဝဲဒၣ် ဒီးလၢ Iran တခီပၤနာ်က့ဒီးကတဲဝဲဒၣ်လၢ နမၤယၤတဂ့ၤ ယခးနၤကတၢၢ်တဘျီ နဘၣ်မၤကၣ်ယၤဘၣ် နမ့ၢ်မၤကၣ်ယၤ ယကက့ၤမၤကၣ်က့ၤနၤလၢ နမူနီၢ်စ့ၢ်ကီးလီၤနီၤ လၢ Iran တခီပၤနာ်က့တဲဝဲဒၣ် တကဘုးစ့ၢ်ကီးဘၣ်မ့ၢ်နီၤ အဝဲန့ၣ်လၢတၢ်ကဲထီၣ်သးခဲကဲအဖၢမုၢ်လၢတၢ်ကိၢ်သွး ဒီးအံၣ်စရ့လးဒီးအဒုၣ်အဒါ အံၣ်စရ့လးဒီး Hamas သ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢတၢ်ဒုးတၢ်ယၤန့ၣ် ပတတဲလၢအဂ့ၢ်လၢၤဘၣ် လၢအဝဲဒၣ် Gaza ပူၤန့ၣ် ခးကိးမုၢ်နံၤ ဒီးခဲခဲန့ၣ် အံၣ်စရ့လးန့ၣ်နီၤ ကမၤဆူၣ်ထီၣ်ဝဲဒၣ်တၢ်ဒုးလၢ Gaza ကလံၤစိး ဒီးဖဲဖဲန့ၣ် အဝဲဒၣ်တၢ်ကရၢကရိ UN သ့ၣ်မတၤသ့ၣ်ဘၣ်ကိၢ်ဘၣ်ဂီၤတၢ် ဒီးပှၤလၢအဟူးဂဲၤဝဲဒၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ် ဘၣ်ကိၢ်ဘၣ်ဂီၤဝဲဒၣ်လၢပှၤကသံအါထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ် တၢ်ဒုၣ်ဒါတရၢဒီးသံတလၢာ်နီတဘျီဘၣ်ဒီး ကကိၢ်လိာ်အသးဒီးကမျၢၢ်ဖိဖဲန့ၣ်န့ၣ် ဒီးဖဲန့ၣ် ကမျၢၢ်ဖိဒီးပှၤမ့ၢ်စံၣ်ထီၣ် စံၣ်ထီၣ်ဝံၤစံၣ်လီၤနီၤ စံၣ်စံၣ်ဒီးပှၤခးထီၣ်ကွံာ်ဒီးသံပာ်လၢပှၤကျါအိၣ်တနီၤ ကဲထီၣ်သးအဃိသတးဒီး ဟီၣ်ခိၣ်ဂ့ၤဘၣ်ကွၢ်ဆၢၣ်မဲာ်ဝဲဒၣ် drama ဒီးတၢ်သံတၢ်ပှၢ်ပိာ်ထွဲထီၣ်က့ၤ တၢ်ဆူးတၢ်ဆါဒီးတၢ်ဒုးတၢ်ယၤ ဒီးစံးမုၢ်စံးဘှါယံၤ ဘၣ်ဒိဘၣ်ထံး စံးမုၢ်စံးတရံးလီၤခဲလၢာ် သိပှ့ၤထီၣ်တူပှ့ၤထီၣ်မနုၤလၢသ့ၣ်ညါလၢၤဘၣ်နီၤ ဆူးပ့ၤပိာ်ပာ်န့ၣ်လီၤ မ့ၢ်တဝံၤတဘၣ် ခဲခဲန့ၣ် အဝဲ ပြဿနာ န့ၣ် ကစးထီၣ်ဒီးအသးစ့ၢ်ကီးဝဲဒၣ်လၢ အဝဲခဲခဲန့ၣ် proxies နီၤ အံၣ်စရ့လးဒုးတၢ်လၢ ဒုၣ်အဒါ Hezbollah န့ၣ် ကဲဝဲဒၣ် Iran အ proxies ဒုးတၢ်ဒီး Houthis Iran အ proxies နီၤ ခၢၣ်စး Iran အခၢၣ်စး ဒီး Hamas Iran အခၢၣ်စး တၢ်ခၢၣ်စးခၢၣ်စးသ့ၣ်တဖၣ်န့ၣ် ဒုးလိာ်သး ဒီးတယံာ်လၢၤဘၣ်န့ၣ် အံၣ်စရ့လးကဒုး straight to Iran ကခးဝဲဒၣ်လိၤလိၤဆူ Iran ကခးဝဲဒၣ်လိၤလိၤဆူ Iran ဒီးအမဲရကၤန့ၣ် အသုးလဲၤအိၣ်ပာ်ဝဲဒၣ် ဖဲ Middle East န့ၣ် တၢ်လီၢ်တဘျုးတီၤဒ်သိးပတဲန့ၣ် ဒီးလၢအံၣ်စရ့လးအကီၢ်ပူၤန့ၣ် အသုးအိၣ်ပာ်ဝဲဒၣ် တဘျုးကယၤ ဒီးခဲခဲန့ၣ် ကဝီၢ်နုာ်လီၤအါထီၣ်ဝဲဒၣ်ဒီးအသီတကယၤဃုာ်ဒီး ပတဲဝဲဒၣ်လၢ defense THAAD လၢမဟါကအု အဝဲဒၣ် ကဝီၢ်န့ၣ်တမ့ၢ်ဘၣ်လဲၤတုၤလံ ကဘီယူၤသ့ၣ်တဖၣ်န့ၣ် လဲၤလီၤတီတၢ်တခီတခီတခီလဲၤလီၤတုၤဝဲဒၣ်လံလၢအံၣ်စရ့လးအကီၢ်န့ၣ်မ့ၢ်နီၤ အဝဲန့ၣ်န့ၣ်ဒီးတၢ်ဟူးတၢ်ဂဲၤ တဂၤလၢအိၣ်ကတီၤသး တဂၤလၢအိၣ်ကတီၤသး Iran လၢယဲန့ၣ်အိၣ်ကတီၤသးမ့ၢ်ဧါ အဝဲန့ၣ်တခါလၢ proxies သူဝဲဒၣ်တၢ်ဒုးခဲခဲအံၤ ကီၢ်တဘ့ၣ်ဒီးတဘ့ၣ်သူအီၤဝဲဒၣ် proxies န့ၣ်လီၤ. ဒီးခဲခဲအံၤန့ၣ် သမူသကိးသ့ၣ် proxies ကအါထီၣ်ဝဲဒၣ်အသီတကပၤ လၢ Ukraine န့ၣ်လီၤ ပကတဲန့ၣ်လိာ်သး ဒီးဖဲဖဲအံၤဒီး ပကတဲတ့ၢ်မးလၢဝံၤဝဲဒၣ်ဖဲဖဲအံၤလံနီၤ ပတဲဝဲဒၣ် Middle East ပြဿနာ တၢ်ကစီၣ်သ့ၣ်တဖၣ်န့ၣ်နီၤ ခဲခဲအံၤပကလဲၤဝဲဒၣ်ဆူ Europe မုၢ်ထီၣ်တၢ်ဒုးလၢ Ukraine ဒီး Russia ဒီး Russia အသိၣ်မှံၤလၢ North Korea ဒီးအဝဲဒၣ် Ukraine အသိၣ်မှံၤလၢ South Korea န့ၣ်လီၤ. ဒီးစံးဝဲဒၣ်ဒ်အံၤ တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤဒ်အံၤနီၤ တချုးလၢယကလဲၤဝဲဒၣ်ဆူဖဲအံၤဘၣ်န့ၣ် ယသ့ၣ်နီၣ်ထီၣ်သးခဲခဲခါ လၢယသးကတဲန့ၢ်ဝဲဒၣ် ယကက့ၤ update လီၤတံၢ်န့ၢ်ဝဲဒၣ်ဒီပုၢ်ဝဲၢ်ဘၣ်ဃးလၢ အဝဲအပူၤကွံာ်ပှဲၤသီလဲၣ် တၢ်ကဲထီၣ်သးလၢအမဲရကၤခးဝဲဒၣ် Houthis တၢ်လီၢ်ယဲၢ်တီၤလၢ Yemen န့ၣ်နီၤ ပျဲလီၤဝဲဒၣ်ကဘီယူၤ B-2 Spirit stealth န့ၣ် ခံဘ့ၣ် ခံဘ့ၣ်န့ၣ်န့ၣ် အကဲထီၣ်သးတသီဃီဖဲ အဝဲဒၣ်အံၣ်စရ့လး လဲၤခးသံဝဲဒၣ်ယဲယၤစံးဝါအနံၤန့ၣ်လီၤ. ကဲထီၣ်သးတသီဃီန့ၣ်လီၤ ဘၣ်ယၤမုၢ်ဟးထီၣ်နီၤ မၤကအု ယတိၢ်နီၣ်တဘၣ်လၢၤဘၣ် August 16 သီန့ၣ် August 16 သီန့ၣ်မ့ၢ်နီၤ ဖဲဖဲန့ၣ်အနံၤန့ၣ် ကဲထီၣ်သးတနံၤဃီလီၤ. ဒီးမ့မ့ၢ်လၢအံၣ်စရ့လးလဲၤခးဝဲဒၣ်ယဲယၤစံးဝါဟီဒ်န့ၣ် အံၣ်စရ့လးတဆိကမိၣ်လၢအကလဲၤခးယဲယၤစံးဝါ ဘၣ်ဆၣ်န့ၣ်ဒ်သိးပတဲန့ၣ် အကဲတၢ်ဘၣ်ဆဲးဘၣ်တီၤလၢအလဲၤခးတၢ်ဒီး ဘၣ်ဃုာ်ဘၣ်ဂီၢ်ယဲန့ၣ် ယဲယၤစံးဝါ ဖဲလၢအလူၤမၤသံဝဲဆၢကတီၢ်န့ၣ် တထံၣ်ဝဲဘၣ် ဒီးလၢဖဲလၢတပာ်သးဝဲလၢကမၤသံဘၣ်န့ၣ် အဝဲလဲၤခးခးတၢ်ဒီးဘၣ်ဃုာ်ဝဲဒၣ် ဒီးလၢနံၤအဝဲန့ၣ်ဒီး ဒ်သိးပတဲန့ၣ် ဘၣ်စ့ၢ်ကီးဝဲဒၣ်လၢ အဝဲဒၣ်အမဲရကၤပျဲလီၤဝဲဒၣ်အကဘီယူၤဖးဒိၣ်ကၠံ B-2 Spirit stealth ကဘီယူၤတခါအံၤန့ၣ် မ့ၢ်ဝဲဒၣ်ကဘီယူၤလၢ top လၢအမဲရကၤဘၣ်တကးဘၣ် top လၢဟီၣ်ခိၣ်ချၢဒီဖျၢၣ်လီၤ. ဒီးကဘီယူၤဒ်အံၤန့ၣ် တရူးတၢ်အိၣ်စ့ၢ်ကီးတဲဝဲဒၣ် တမ့ၢ်သးတရူးတၢ်ဒီးအက့ၢ်အစီတဂ့ၤထဲလဲၣ်တသ့ၣ်ညါဘၣ်. ထီၣ်ဖဲလၢအနံၤအဝဲန့ၣ် ပမ့ၢ်က့ၤကွၢ်န့ၣ် တဘျုးနံၣ်ဖးယံာ်ဖးယီၤလံ ဒီးအမဲရကၤန့ၣ် တသူကြၢးဝဲဒၣ်ကဘီယူၤ B2 တခါလၢ ကဘၣ်လဲၤခးတၢ်စဲးပြဲးပြဲး စဲးပြဲးပြဲး ဒီးအဝဲဒုၣ်ဒါသ့ၣ်တဖၣ်န့ၣ်ဘၣ်. ဒီးလၢဘျီဝဲဒီးဘၣ်သူဝဲညါတုၤဒၣ်လဲာ်လၢကဘီယူၤ B2 လဲၣ်. အနီၢ်ကီၢ်န့ၣ် အမ့ၢ်အဲၣ်ဒိးသူဝဲဒၣ်ကဘီယူၤ F-16 ကဘီယူၤ F-35 ဒီးကဘီယူၤလၢအဂုၤအဂၤသ့ၣ်တဖၣ်န့ၣ် ကလဲၤခးတၢ်ဒီးကလဲၤတၢၤလီၤမ့ၣ်ပိၢ်န့ၣ်သ့ ဘၣ်ဆၣ်သနာ်က့န့ၣ် တကျၢၤသးဘၣ်. စံးတၢ်န့ၣ် Houthis အအိၣ်ဝဲဒၣ်လၢ Yemen အဝဲသ့ၣ်ခူၣ်ဝဲဒၣ်တၢ်ပူၤထၢနုာ်သ့ၣ်တဖၣ်န့ၣ် ယိးဒိၣ်မး ကံလိဝဲလဲၣ် အမ့ၢ် 80 အမ့ၢ် 90 ဘၣ်ဃးဃးတုၤလၢအမ့ၢ် 100 အဃိန့ၣ် ကလိၣ်ဘၣ်ဝဲဒၣ် rocket လၢအဆူၣ်အဃၢ ဒ်သိးပကိးဝဲဒၣ် GBU 57, GBU 57 န့ၣ် အဃၢန့ၣ် အပီၤသၢကလး, အပီၤသၢကလးန့ၣ် ကဘီယူၤ F-35 တီတန့ၢ်ဘၣ် ဝံတန့ၢ်ဘၣ်, ကဘီယူၤ F-16 ဝံတန့ၢ်ဘၣ်. အဃိသတးန့ၣ်ဒီး ကဘၣ်မ့ၢ်ဝဲဒၣ်လၢ B-2 Spirit stealth တခါအံၤန့ၣ်လီၤ. အဃိသတးန့ၣ်ဒီး အဝဲဒၣ်အမဲရကၤပျဲလီၤဝဲဒၣ်ခံဘ့ၣ် ဟးထီၣ်ဝဲဒၣ်လၢကီၢ်အမဲရကၤ ဒီးလဲၤဝဲဒၣ် ဒီးကဘီယူၤ B-2 တခါအံၤန့ၣ် အဂ့ၤထဲလဲၣ်ဂ့ၤထဲလဲၣ်န့ၣ် အဲၣ်ဒိးလဲၤဝဲဒၣ်ဟီၣ်ခိၣ်ချၢဒီတဖျၢၣ်တၢ်လီၢ်ဖဲလဲၣ်န့ၣ် လဲၤဝဲဒၣ်တုၤလီၤ. ယူၤဒၣ်ကံလိ 1800 2000 အ့စ့လီၤ. ဒီးယူၤတၢ်ချ့ဒိၣ်မး ဒီးပလဲၤဝဲဒၣ် radar ဖီၣ်အီၤတန့ၢ်ဘၣ်, radar ဖီၣ်အီၤတန့ၢ်ဘၣ်အဃိဒီး ကိးဝဲဒၣ်မံၤလၢ Spirit stealth ဒီးဖးဒိၣ်ယံၤတဘ့ၣ်ဘ့ၣ်န့ၣ် သးကီအါယၤသံနီၤ တမ့ၢ်ပံတနံတသိးလၢအဝဲ တမ့ၢ်အပံတနံမ့မ့ၢ် တမ့ၢ်လၢအထဲသိးဝဲဒၣ် F-35 F-16 တရၢန့ၣ်ဘၣ်နီၤ တယၢ်ထီၣ်သးတထံၣ်ထံၣ်န့ၣ် ဖးဒိၣ်ယံၤဒီးအတ့ဝဲဒၣ်အပိၢ်စၢ်န့ၣ် လီၤဂာ်လၢ eagle နီၤ လီၤဂာ်လၢ eagle သုကွၢ်ဒၣ်အပိၢ်စၢ်အံၤမ့ၢ်နီၤအံၤ ဒီး crew အီၤန့ၣ်ခံဂၤ အဝဲဒၣ်ကဘီယူၤပူၤန့ၣ် crew အိၣ်ခံဂၤမ့ၢ်နီၤ ပှၤနီၣ်ကဘီယူၤဖိန့ၣ် ကအိၣ်ဝဲဒၣ်ခံဂၤ လၢအကိာ်ပူၤန့ၣ် တီဝဲဒၣ်မ့ၣ်ပိၢ်တပၤပၤန့ၣ် န့ၢ်အဖျၢၣ်တဘျုးဆံလၢဒံးဆ့ဖီလာ် လၢမ့ၣ်ပိၢ်လၢအဆံးဒီးကျိချံတရၢန့ၣ်မ့ၢ် အဝဲသ့ၣ်န့ၣ်န့ၣ် စံးတၢ်န့ၣ် အဝဲမ့ၢ်လဲၤတီဝဲဒၣ်မ့ၣ်ပိၢ်လံ ဒီးမ့ၢ်လဲၤ ခးဝဲဒၣ်လၢ target အလီၢ် ဒုၣ်ဒါတၢ်လီၢ်န့ၣ် တလိၣ်လဲၤယူၤဘူးဘူးဘၣ်. အဝဲသ့ၣ်မ့ၢ်တၢၤလီၤကၠိဝဲဒၣ်မ့ၣ်ပိၢ်န့ၣ်လၢ အယံၤလၢအကံလိဒီကထိနာ်က့န့ၣ် ဘျၢလီၤ. ကဘီယူၤတနီၤနီၤ ဒ်သိးနမ့ၢ်သူဝဲဒၣ်လၢ F-35 F-16 တရၢန့ၣ် မ့ၢ်ခးတၢ်န့ၣ် ဘၣ်လဲၤယူၤမ့ၢ်ဘူးဘျီ ဘၣ်ခးမ့ၢ်ဘူးဘၣ်ကဘၣ်မ့ၢ်နီၤ. အဃိသတးန့ၣ် ပထံၣ်ဘၣ်လၢကဘီယူၤလၢအဂုၤအဂၤ ဘၣ်ဆၣ်သနာ်က့ မ့မ့ၢ်လၢ B-2 တခါန့ၣ် နကလဲၤခးဝဲဒၣ် target တလိၣ်န့ၣ် တလိၣ်နလဲၤယူၤတုၤလၢအဖီခိၣ်ဒီးနတၢၤလီၤဘၣ်နီၤ. နအိၣ်ကၠိဝဲဒၣ်လၢအကံလိတကထိဒၣ်လဲာ်န့ၣ် နတၢၤကၠိအီၤန့ၣ် တလွဲဘၣ် ဘၣ်ဝဲဒၣ်ဖးခုၣ်ဒၣ်န့ၣ်လီၤ. ဂ့ၤဒိၣ်မး ဒ်သိးပမ့ၢ်တဲအမဲရကၤစုကဝဲၤန့ၣ် အဂ့ၤဒိၣ်မးန့ၣ်လီၤ. ဒီး အဝဲဘၣ်မနုၤဃိလၢဘၣ်လဲၤသူဝဲဒၣ်လၢ B-2 လီၤ လဲၤခးကလီ Houthis ကလီဒီးမ့ၢ်ယါ သူဝဲဒၣ် B-2 Spirit stealth တခါအံၤန့ၣ် ဒ်သိးပတဲန့ၣ် ခီဖျိသးလၢ Houthis သ့ၣ်တဖၣ်န့ၣ် တၢ်ပူၤန့ၣ်ယိာ်ဒိၣ်မး ပှၤခူသူၣ်ဝဲဒၣ်စုကဝဲၤသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်လၢ GBU 57 bomber မ့ၣ်ပိၢ်မးလီၤ bomb မ့ၣ်ပိၢ် rocket သ့ၣ်တဖၣ်မးလီၤ ကတုၤလီၤဝဲဒၣ်န့ၣ်လီၤ. ဒီးခးဝဲဖဲန့ၣ် ဘၣ်ဖဲန့ၣ် ဘျၢဖဲန့ၣ် ဒ်သိးပတဲန့ၣ်မ့ၢ်နီၤ ဒီးတဘၣ်သံစ့ၢ်ကီးဝဲဒၣ်ထံဖိကီၢ်ဖိ ဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိနီတဂၤဘၣ်န့ၣ်လီၤ. အဝဲန့ၣ်န့ၣ် ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢပမၤန့ၢ်ဝဲဒၣ် အမဲရကၤအိၣ်ဝဲဒၣ်ဒီး B-2 Spirit stealth တခါန့ၣ် 19 ဘ့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အမဲရကၤန့ၣ် ထီဘိန့ၣ် အဝဲသ့ၣ်မၤဂ့ၤထီၣ်ဝဲဒၣ် အတၢ်စုတၢ်ကဝဲၤကလံၤထံခိၣ်လၢဘၣ်ဃး technology န့ၣ် ထီဘိလီၤ. By 2030 နီၤ 2030 န့ၣ် အဝဲအမဲရကၤကဟဲက့ၤကၠီးဝဲဒၣ်ကဘီယူၤလၢ အပတီၢ်ထီန့ၢ်ဒံးဝဲဒၣ်တၢ်တခါအံၤလၢအတ့ထီၣ်ဝဲဒၣ်ခဲအံၤ ကိးဝဲဒၣ်လၢ တၢ်ဒုး Ryder လဲၣ် တၢ်ပနီၣ်အမံၤတစဲး ကဟဲက့ၤသူကဒါက့ၤဝဲဒၣ်လၢ B-2 တခါအံၤအလီၢ် ဒီးတၢ်တခါန့ၣ် လီၤတံၢ်လံကဂ့ၤဒိၣ်န့ၢ်ဝဲဒၣ် B-2 တခါအံၤဒံး ဖဲလၢ by 2030 ဒီးတၢ်တခါအံၤဒီး မ့မ့ၢ်လီၤစဲးခဲဒီး B-2 ဒီးအဝဲပတီၢ်ထီတၢလီၤ လဲၤယူၤဖဲလဲၣ်ယူၤန့ၣ်လီၤ. ဒီးလီၤတံၢ်လံ လၢအမဲရကၤဒုး B-2 ဒုး အတလဲၤပာ်ဝဲဒၣ်လၢ Middle East တၢ်လီၢ်နီတတီၤဘၣ်. အသုးအိၣ်ဒၣ်ကယၢၤ အကဘီယူၤ အချံလဲၤလီၤလၢ Middle East ဘၣ်ဆၣ်သနာ်က့ မ့မ့ၢ်လၢအကဘီယူၤ B-2 ခါဒုး အတလဲၤပာ်ဝဲဒၣ်ဘၣ်. အါတက့ၢ်န့ၣ် အိၣ်ဝဲဒၣ်လၢ Hawaii အမဲရကၤသုးကလံၤ အဝဲဒၣ်လၢကီၢ်အမဲရကၤပူၤ သုးကလံၤသန့ဖဲဖဲန့ၣ် air base ဖဲဖဲန့ၣ် တၢ်လီၢ်အိၣ်တဘျုးတီၤညါ ဒီးလၢ Australia နာ်က့န့ၣ် တူၢ်လိာ်ဝဲဒၣ်လၢ ကမၤစၢၤဝဲဒၣ်အမဲရကၤ မ့ၢ်လိၣ်ဝဲဒၣ်တၢ်မၤစၢၤလၢ တဘျီတခီၣ်အမဲရကၤမ့ၢ်ဘၣ်လဲၤခးဒၣ်လၢ Middle East လၢမုၢ်ထီၣ်ဧါန့ၣ် ဒုးသူဝဲဒၣ်ကတဲာ်ကတီၤမၤပာ်န့ၢ်ဝဲဒၣ်ကဘီယူၤပျီလၢ ကတူၢ်လိာ်ဝဲဒၣ်အမဲရကၤ B-2 တခါအံၤ ကကၠီၣ်လီၤတကၠိၢ်တလီၢ်ကဘိသိ မနုၤမတၤမ့ၢ်နီၤ. ဘၣ်မနုၤဃိလဲၣ် Australia ဒီး အဝဲအမဲရကၤဒီးအဲကလံးနာ်က့န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် AUKUS ပတဲဝဲဒၣ်လၢ AUKUS တၢ်ကရၢကရိတဖုလၢအဝဲသ့ၣ်ဟူးဂဲၤဝဲဒၣ်လၢကရှဲန့ၢ်လိာ်သး nuclear information လၢ အဝဲဒၣ် Australia န့ၣ် လီၤကီဝဲဒၣ်ကဘီထံလာ် submarine လၢကလဲၤဒၣ်လၢ nuclear power အသိးန့ၣ်ဒီး အဝဲသ့ၣ်မၤသကိးတၢ်ဒုးအိၣ်ထီၣ်ဝဲဒၣ် AUKUS တဖုန့ၣ် အဃိဒီးမ့ၢ်တဲန့ၣ် ကဲသိၣ်မှံၤလီၤ. အဃိဒီး အဝဲဒၣ် Australia န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်ဒီးဒုးလိၣ်ဒုးခီပာ်စၢၤဝဲတၢ်လီၢ်တၢ်ကျဲလၢ အမဲရကၤကဘီယူၤမ့ၢ်ဘၣ်ဟဲကၠီၣ်လီၤတကၠိၢ်တလီၢ် မ့ၢ်ဘၣ်ဘိသိ မ့ၢ်ဘၣ် မနုၤမတၤမ့ၢ်နီၤ သ့ၣ်တဖၣ်န့ၣ်န့ၣ် တူၢ်လိာ်ဝဲဒၣ်တၢ်လီၢ်အဃိန့ၣ် အဝဲကလဲၤပာ်ဝဲဒၣ်လၢ ကသူအီၤဝဲဒၣ် Australia တၢ်လီၢ်လၢဆူမဲာ်ညါသ့သ့, ဒီးကယူၤဒၣ်ဝဲဒၣ်လၢကစၢ်ကီၢ်သ့သ့, ဒီးမ့မ့ၢ်လၢ Middle East အတလဲၤပာ်ဝဲဒၣ်ဘၣ်, ပာ်ဝဲတဘူၣ်စ့ၢ်ကီးဘၣ်မ့ၢ်နီၤ, တသ့စ့ၢ်ကီးဘၣ်. တဘၣ်မနုၤဃိလဲၣ် ကဘီယူၤတရၢန့ၣ် ဘၣ်ကွၢ်ထွဲအီၤကိးခဲခဲဒိၣ်မးနီၤ, a lot of work. အဝဲန့ၣ်လၢပတဲဘၣ်န့ၢ်သးကဘီယူၤ B2 နီၤ. အဃိသတးန့ၣ်ဒီး အမဲရကၤအဲၣ်ဒိးစံးဝဲဒၣ်လၢ ဒုၣ်ဒါကအိၣ်တၢ်လီၢ်ဖဲလဲၣ်, အကအိၣ်တၢ်ပူၤယီၤဖဲလဲၣ်လဲၣ်န့ၣ် ယမၤသ့ခဲလၢာ်လီၤ. ဒီးလၢအ B2 ခံဘ့ၣ်လဲၣ်ဘျီအဝဲန့ၣ် Houthis အ radar ဖီၣ်တဘၣ်ဘၣ်ဘၣ်, Houthis ဖီၣ်တန့ၢ်ဘၣ်, ဒီးတလိၣ်လၢဘၣ်လဲၤယူၤဘူးဘူးဒီးတၢၤလီၤမ့ၣ်ပိၢ်ဘၣ်နီၤ, တၢ်ကၠိဝဲဒၣ်နာ်က့န့ၣ် ဘၣ်ဝဲဒၣ်ခဲလၢာ်န့ၣ်လီၤ. အဝဲန့ၣ်လၢတၢ်ကစီၣ်တၢ်ပိာ်ထွဲပတဲန့ၢ်လိာ်သးန့ၣ်လီၤ. ဒီးခဲခဲအံၤန့ၣ် ပကလဲၤဝဲဒၣ်ဆူ Ukraine တၢ်ကစီၣ်န့ၣ်လီၤ. ဝံသးစူၤ မ့ၢ်ကယတဲတဲ Ukraine ယက့ၤခိၣ်ခံကဒါလၢ B2, တမ့ၢ် B2 လၢမဲၢ်လးအူဂၤန့ၣ်ဘၣ်. အအံၤနီၤ ကဘီယူၤ B2 သကွၢ်ပိၢ်စၢ်လီၤဂာ်လၢ Eagle နီၤ, ထိၣ်ထိၣ် Eagle ယူၤန့ၣ်, ကွၢ်မ့ၢ်တီဝဲဒၣ်မ့ၣ်ပိၢ်ဖျၢၣ်ဖျၢၣ်သးကီဖးဒိၣ်ကံနီၤ. Okay, ပကလဲၤဝဲဒၣ်ဆူ Ukraine တၢ်ဒုးတၢ်ပိာ်ထွဲန့ၣ်လီၤ. သမူသကိးသ့ၣ် တၢ်ဒုးတၢ်ယၤအဂ့ၢ် အဝဲသ့ၣ်ဒုးလိာ်သးခးလိာ်သးတၢ်ဟးဂူာ်ဟးဂီၤ ပှၤသံန့ၣ် ပတတဲအါလၢၤဘၣ်မ့ၢ်နီၤ, တၢ်ခးလိာ်သးကိးမုၢ်နံၤလီၤ, ခုၣ်ဒီးဖဲလဲၣ် ကဲၤဒီးဖဲလဲၣ်နီၤ, ဘၣ်ဒိဖဲလဲၣ် တလီၤပံာ်တဟါမးဘၣ် ဒုးကိးမုၢ်နံၤလီၤ. ဒီးဘၣ်ဆၣ်သနာ်က့ခဲခဲန့ၣ် ပကဟဲတဲန့ၢ်လိာ်သးန့ၣ်နီၤ, လီၤဆီဆီဒၣ်မဟါကလၢ Ukraine အကီၢ်ခိၣ်တဲဝဲဒၣ်လၢ Zelenskyy တဲဝဲဒၣ်လၢ ပကတဲလဲၣ်, ယကဲထီၣ်ဝဲဒၣ် NATO မ့ၢ်တသ့ဘၣ်, လၢကျဲအဘိဘိလၢ ယမ့ၢ်တကဲထီၣ်ဘၣ်ဝဲဒၣ် NATO ဘၣ်န့ၣ်, ဒ်သိးပတဲန့ၣ် ကျဲခံဘိတဘိန့ၣ် ယကစးထီၣ်တ့ထီၣ်ဝဲဒၣ်, ယကစးထီၣ်ဘှီထီၣ်ဝဲဒၣ် nuclear ခိၣ်သၣ်ဃံ, nuclear စုကဝဲၤ, ဒ်သိးပှၤဂၤတၢ်အိၣ်အသိးန့ၣ်လီၤ. အဝဲန့ၣ်န့ၣ် တၢ်ကတိၤလၢလီၢ်ခံကတၢၢ်လၢ Zelenskyy တဲဝဲဒၣ်မ့ၢ်နီၤ. ဘၣ်မနုၤဃိလဲၣ်, NATO ရဲၣ်နာ်က့န့ၣ် လီၤတံၢ်လံ, Ukraine ကကဲဘၣ် NATO လီၤ. The future, the future, ဒ်သိးပတဲ the future, you never know နီၤ, ကဲထီၣ်သးသ့ဘၣ်. ဒီးလၢန့ၣ်န့ၣ် အဝဲဒၣ် Russia ဒီးတအဲၣ်ဘၣ်, မ့ၢ်ဧါ, ကဲထီၣ် NATO တအဲၣ်ယ့ၢ်ဘၣ်, ဒီးတအဲၣ်ဘၣ်အလၢလီၢ်ခံကတၢၢ်န့ၣ် ဒ်သိးပတဲန့ၣ်နီၤ, Ukraine ဒၣ် okay, မ့ၢ်တသ့မ့ၢ်တဘၣ်နီတဝဲန့ၣ် ယကစးထီၣ်တ့ထီၣ်ဝဲဒၣ် nuclear စုကဝဲၤဒီး Ukraine အကီၢ်န့ၣ် ကက့ၤအိၣ်ကဝဲဒၣ်ဒီး nuclear ဒ်သိးလၢအပူၤကွံာ်အသိးန့ၣ်လီၤ. အဝဲ surrender ဝဲဒၣ်ဖဲမဟါကယတဲဒၣ် 1994 surrender ဝဲဒၣ်ပကိးဒၣ် protocol တၢ်အၢၣ်လီၤ treaty ဖဲဖဲန့ၣ်န့ၣ် ဒီးလၢခံလီၤ မတဂၤမးဟံးန့ၢ်တၢ်ဘံၣ်တၢ်ဘၢတန့ၢ်လီၤတံၢ်လီၤဆဲး, မတဂၤမး protect အီၤတသ့ဘၣ်, ဒီးပှၤလၢအကဲဖုအုၣ်တဂၤကျါ Russia ဒီးဟဲက့ၤမၤအီၤခဲခဲအံၤ, အိၣ်လီၤဆီလၢၤဘၣ်နီၤ, တၢ်အၢၣ်လီၤသ့ၣ်တဖၣ်န့ၣ် ခီပညီတအိၣ်ဘၣ်, Ukraine ကစးထီၣ်ဆီတလဲကဝဲဒၣ်သနူ ကစးထီၣ်မၤဒီးဝဲဒၣ် Ukraine လၢကဒီသဒၢဝဲဒၣ်နီၢ်ကစၢ်သးဆူမဲာ်ညါန့ၣ်လီၤ. အမၤဝဲသ့, ဒီးဘၣ်မနုၤဃိလဲၣ် တၢ်အိၣ်ပာ်လၢညါလံ အလီၢ်ကျဲအိၣ်ပာ်ခဲလၢာ်လီၤ, အပှၤကူၣ်ဘၣ်ကူၣ်သ့အိၣ်စ့ၢ်ကီးမ့ၢ်ဧါ. အဃိသတးန့ၣ်ဒီး ဖဲဖဲန့ၣ် Putin နီၤ Russia တဲဝဲဒၣ်ကလဲၣ်, Russia တဲဝဲဒၣ် no, တသ့ဘၣ်နီၤ, Putin တဲဝဲ Ukraine ဆိကမိၣ်ဝဲဒၣ်ဒီးကမၤဝဲဒၣ်ဒီးကတ့ထီၣ်ဝဲဒၣ် nuclear လၢအကီၢ်ပူၤကဲန့ၣ်ဒီး မ့ၢ်တၢ်လၢအတဘၣ်ဘၣ်တဲဝဲဒၣ်, မ့ၢ်တၢ်လၢအတဖိးသဲစးဘၣ်, မ့ၢ်တၢ်လၢအတဘၣ်ဘၣ်, မ့ၢ်တၢ်လၢအ ပတဲလဲၣ် တကြၢးတဘၣ်ဝဲဒၣ်ဘၣ်နီၤ, တမ့ၢ်တၢ်လၢအဂ့ၤဝဲဒၣ်ဘၣ်န့ၣ်လီၤ. အတဲဒၣ်န့ၣ် ဆိကမိၣ်ကလဲၣ် ယတသ့ၣ်ညါဘၣ်မ့ၢ်နီၤ, သုကစၢ်က့ၤဆိကမိၣ်ဂ့ၤ, အဝဲတၢ်အိၣ် အဝဲလဲၤမၤပှၤကညီလဲၣ်လၢအဂ့ၤမးမးလီၤ, ပှၤဝဲဒၣ်ဒီးပှၤကမၤလီၤလၢပှၤဒီသဒၢကစၢ်ပှၤကစၢ်သးလီၤန့ၣ် အတအဲၣ်ဝဲဘၣ်, ဒီးဘၣ်မနုၤဃိတအဲၣ်ဝဲဘၣ်လီၤတၢ် Ukraine အ nuclear မ့ၢ်အိၣ်လံဘျီဒီး အဝဲ Russia အဂီၢ်န့ၣ် တညီစ့ၢ်ကီးဘၣ်မ့ၢ်နီၤ. အဃိန့ၣ် အဝဲတအဲၣ်ဘၣ်တခီနၤနၤလီၤ. အဲၣ်တအဲၣ်မတၤဂၤသးကနၣ်တကလုာ်လဲၣ်နီၤ, တမ့ၢ်လၢ Ukraine န့ၣ် ကကဲစ့ၢ်ကီးဘၣ်နီၤ. အဃိန့ၣ် Ukraine အတၢ်မၤအိၣ်ကဘၣ်မၤကလဲၤဘၣ်အိၣ်လဲၣ်န့ၣ်လီၤ. အဃိသတးန့ၣ် Zelenskyy နီၤ Ukraine ကီၢ်ခိၣ်တၢဝ့ၤတၢဝီတၢထီၣ်တၢလီၤ ဃ့ဒီးတၢ်ဃ့မနုၤဃ့မတၤ ဒီးတၢ်ဒီသဒၢလၢအဂီၢ်န့ၣ်ဒုး ဒ်သိးတဲတၢ်မၤစၢၤဒ်န့ၣ်တၢ်ကယဲၢ် ဘၣ်ဆၣ်န့ၣ် တၢ်ခဲလၢာ်န့ၣ် ဒ်သိးပတဲ တၢ်လၢနီၢ်ဂီၤန့ၣ် ဒ်သိးစုဘၣ်, တၢ်ခဲလၢာ်န့ၣ် ကဘၣ်ဘုးလၢစုလီၤ. နသူလၢနီၢ်ဒိကွၢ်အဂီၤန့ၣ် တအါယၤဒ်သိးနစုဘၣ်, တၢ်ခဲလၢာ်န့ၣ် ကဘၣ်မၤလၢကစၢ်န့ၣ်လီၤ. အဝဲန့ၣ်န့ၣ်နီၤ တၢ်လၢပနၢ်ပၢၢ် ဒီးတနံၤညါအံၤ ကဲထီၣ်စ့ၢ်ကီးဝဲဒၣ်လၢ အသီတဘျီ တၢ်ဆီတလဲဝဲဒၣ်သုးနီၤ, တၢ်ဆီတလဲဝဲဒၣ်သုးလၢတၢ်ဖီၣ်န့ၢ်အီၤ ပတဲတမးလၢ prisoner မ့ၢ်နီၤ, ပှၤထီၣ် ပမ့ၢ်ဃိလဲၣ် ပှၤမ့ၢ်ဖီၣ်န့ၢ်နသုးဒီး ပှၤကက့ၤပာ်လၢဃိာ်ဝဲဒီး ပကကိးလၢ ပကတဲတမးလၢပှၤဃိာ်ဖိလီၤမ့ၢ်နီၤ, တခီပၤန့ၣ်အဂၤ 90, တခီပၤန့ၣ်အဂၤ 90, ဒီးပှၤကျဲၤတၢ်န့ၣ် UAE, UAE န့ၣ် ဘၣ်တဲန့ၣ် ကျဲၤတၢ်ထီဘိလီၤနီၤ, အကျဲၤတၢ်ထီဘိလၢဖဲဖဲအံၤန့ၣ် ကထံၣ်ဝဲဒၣ် အဝဲသ့ၣ်ဟဲက့ၤနီၤ အဝဲအံၤသုးတဒူၣ်န့ၣ် ပာ်ဖျါဝဲဒၣ်နီၤ ဟဲက့ၤဝဲဒၣ် Russia ပျဲလီၤက့ၤဝဲဒၣ် Ukraine သုးလၢဖီၣ်န့ၢ်ဝဲဒၣ်အဂၤ 90, Ukraine ပျဲလီၤက့ၤဝဲဒၣ် Russia သုးလၢဖီၣ်န့ၢ်ဝဲဒၣ်အဂၤ 90, ဒီးဆီတလဲက့ၤဝဲဒၣ်ယၢ်ခီယၢ်ခီ, ဒီး မ့ၢ်တၢ်သးခုလီၤ. ဒီးဖဲဖဲန့ၣ် video ပာ်ဖျါဝဲဒၣ်နီၤ လၢ Ukraine သုးသ့ၣ်တဖၣ်န့ၣ် တဲဝဲဒၣ် အဝဲသ့ၣ်န့ၣ် အိၣ်ဒီးတၢ်သးခုတလ့ၢ် တၢ်သူၣ်ဒူသးဒူလီၤနီၤ, တပျံၤတသးအုးတၢ်ဘၣ်နီၤ, အိၣ်ဒီးတၢ်နာ်အဂၢၢ်ကျၢၤလၢတဲဝဲဒၣ် ဒ်လဲၣ်ဒ်လဲၣ်န့ၣ်န့ၣ် အကထူၣ်ဖျဲးဒီးကဟဲက့ၤဘၣ်လီၤ, ဟဲက့ၤဘၣ်ဝဲဒၣ်လံနီၤ. ဒီးမ့ၢ်ကအိၣ်ဒံးစးအါလဲၣ်ဒ်ပတသ့ၣ်ညါဘၣ်. နာ်က့ဒီး ပှၤလၢအကျဲၤတၢ်ရၢဒီးဂုာ်ကျဲးစၢးကျဲၤဝဲဒၣ်, ဒီးပှၤတရၢဒ်ယဆိကမိၣ်သးလၢက့ၤက့ၤအိၣ်ဘှံးတပျၢ်ဒီးကဘၣ်လဲၤဒုးလိာ်တၢ်လီၤမ့ၢ်နီၤ, လဲၤဒုးတၢ်ဒီးပှၤဖီၣ်နၤမ့ၢ်န့ၢ်ဒီး တက့ၤက့ၤအိၣ်ဒီးလၢထီၣ်ပူၤတလီၢ်. အဝဲန့ၣ်န့ၣ်ဒ်ပတသ့ၣ်ညါဘၣ်, တၢ်လၢ natural လီၤ မ့ၢ်တဲလဲၣ် တၢ်လၢကဘၣ်မၤအသးလီၤမ့ၢ်နီၤ, အန့ၣ်တခါ လၢတၢ်ကစီၣ်ပာ်ဖျါဝဲဒၣ်နီၤ. ဒီးခဲခဲအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ G7 နီၤ, Group of Seven အိၣ်ကိးဝဲဒၣ်တၢ်အိၣ်ဖှိၣ်ဂ့ၢ်ဂီၢ်အူလၢ Italy, ဒီးကတိၤဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးလၢ ပှၤတရၢအံၤ busy ရၤမး ဘၣ်ဃးလၢ Ukraine တၢ်ဒုးနီၤ, ကတိၤသကိးဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ဃးလၢ ကဆဲးမၤစၢၤဝဲဒၣ် Ukraine, ကဆဲး support ဝဲဒၣ် Ukraine, ဘၣ်ဃးလၢတၢ်က sanction တၢ်က ban ဝဲဒၣ်ဒုၣ်ဒါသ့ၣ်တဖၣ်မ့ၢ်ဂ့ၤနီၤ, ပှၤအၢပှၤသီတဖၣ်မ့ၢ်ဂ့ၤ, ဒီးဘၣ်ဃးဝဲဒၣ်လၢကဆဲးမၤစၢၤဝဲဒၣ် Ukraine လၢကျိၣ်စ့မ့ၢ်ဂ့ၤ, ဒီးကျိၣ်စ့သ့ၣ်တဖၣ်န့ၣ် Ukraine ကက့ၤသူဝဲဒၣ်လၢပဒိၣ်ပပှၢ်ဟ့ၣ်လီၤလါဘူးလါလဲ, ပဒိၣ်ပပှၢ်ဟ့ၣ် လါဘူးလါလဲအတၢ်မနုၤအတၢ်မတၤမ့ၢ်နီၤ, ခဲလၢာ်ခဲဆ့ဒီးတနီၤနီၤဒီးကပှ့ၤစုကဝဲၤ ပတသ့ၣ်ညါဘၣ်နီၤ, လၢအန့ၣ်တခါန့ၣ် ခဲခဲအံၤနာ်က့ဒီး ဒ်သိးပတဲန့ၣ်နီၤ အဝဲသ့ၣ်န့ၣ် ကိးတၢ်အိၣ်ဖှိၣ်လၢ G7 ဟူးဂဲၤဝဲဒၣ်လၢအလီၢ်ကျဲလၢ support ဝဲဒၣ် Ukraine ထီဘိ, NATO မ့ၢ်ဂ့ၤ EU မ့ၢ်ဂ့ၤ ဒီးအမဲရကၤမ့ၢ်ဂ့ၤ support ဝဲဒၣ်ထီဘိန့ၣ်လီၤ. ဒီးခဲခဲအံၤ ပကတဲန့ၣ်တၢ်ကစီၣ်လၢခံကတၢၢ်တခါ လီၤစ့ၣ်ဝင်စားဒိၣ်မးနီၤ Kyiv independence နီၤ အကဲဝဲဒၣ် Kyiv တၢ်ကစီၣ်လၢအဝဲဒၣ် Ukraine တဲဝဲဒၣ်အမဟါကအုတဘျုးဘျီလံ, ဘၣ်ဃးဝဲဒၣ်လၢ North Korea ဆှၢလီၤဝဲဒၣ်အသုးဆူ Ukraine တၢ်ဒုးပျီ သံဝဲဒၣ်တနီၤလံ, ဒီးခဲခဲအံၤန့ၣ် တနီၤန့ၣ်တၢ်ဆှၢအီၤ, ဒီးထီၣ်တၢ်မၤလိလံလၢကဟဲဒုးတၢ်လၢ Ukraine အကီၢ်ပူၤ, ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် တဲတဲတဲဒီး အဝဲဒၣ်ခဲခဲအံၤန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲဖျါအါထီၣ်အါထီၣ်ဝဲဒၣ်လံန့ၣ်လီၤ. တၢ်ဂ့ၢ်တၢ်ကျိၤဟဲဖျါအါထီၣ်အါထီၣ်ဝဲဒၣ်န့ၣ် ဘၣ်မနုၤအဃိလဲၣ် South Korea နာ်က့န့ၣ် အိၣ်ဝဲဒၣ်တကပၤဃီလၢ Ukraine အိၣ်ဝဲဒၣ်တကပၤဃီလၢအမဲရကၤ, ဒီးအဝဲသ့ၣ်နာ်က့န့ၣ် ကွၢ်ဟုၣ်ကွၢ်စူၣ်ဝဲဒၣ် North Korea ခီၣ်ခါ, လီၤလီၤဆဲးဆဲးခဲခဲအံၤ North Korea ဒီး South Korea န့ၣ် ပြဿနာထီၣ်ဖးဒိၣ်တမူတကိးသ့ၣ်, ဒီးတဲဝဲဒၣ် hotline နီၤ တၢ်ဆဲးကျိးလၢတကပၤတကပၤတအိၣ်လၢၤဘၣ်, ဒီးတဲဝဲဒၣ်ကျဲမုၢ်ကျဲဘိကီၢ်ဆၢသ့ၣ်တဖၣ်န့ၣ်နီၤ လဲၤက့ၤတန့ၢ်လၢၤနီတပူၤ နီတခါလၢၤဘၣ်, နကဝံနကတီမတၤလဲၤတၢ်ဝံစိာ်တီဆှၢတသ့လၢၤနီတပူၤဘၣ် ဒီးလၢတၢ်ဆၢကတီၢ်ကိၢ်ကိၢ်ဂီၤဂီၤခဲခဲအဖုမုၢ်န့ၣ်နီၤ South Korea နာ်က့န့ၣ် ကွၢ်စူၣ်ဝဲဒၣ် North Korea အခီၣ်ခါ, ဒီးအဝဲသ့ၣ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နာ်က့န့ၣ် share သကိးဝဲဒၣ်, ဟ့ၣ်လီၤဟ့ၣ်ခီဝဲဒၣ်ဆူ အမဲရကၤ ဟ့ၣ်တဲဘၣ်ကျဲးစ့ၢ်ကီးဝဲဒၣ် Ukraine န့ၣ်လီၤ. ဒီးမၤသးကဲအံၤနီၤ North Korea န့ၣ် ဘၣ်မနုၤဃိလဲၣ် အဝဲသ့ၣ်န့ၣ် မၤပာ်စၢၤတၢ်အၢၣ်လီၤဝံၤလံနီၤ Putin ဒီး Kim Jong Un န့ၣ် အဃိန့ၣ် အကမၤတၢ်မနုၤ မၤတၢ်မနုၤန့ၣ် အတဘၣ်ဃူဘၣ်ဃးပှၤညီနီတဂၤဘၣ် လၢအဝဲသ့ၣ်ခံဂၤ အဘၢၣ်စၢၤန့ၣ် အတၢ်ဘၣ်မးမးလီၤ. အဃိသတးန့ၣ်ဒီး တတၢတဝီန့ၣ် ပျဲလီၤဝဲဒၣ်အသုးန့ၣ် 12,000ဂၤမ့ၢ်နီၤ, 12,000 မ့ၢ် 13,000 လဲၣ် something ဖဲန့ၣ်လီၤ. အဝဲ ခဲခဲန့ၣ် လဲၤထီၣ်တၢ်မၤလိလၢ Russia အကီၢ်ပူၤနီၤ, လဲၤထီၣ်တၢ်မၤလိလၢ Russia အကီၢ်ပူၤန့ၣ် အတထီၣ်ဝဲဒၣ် ဘူးဘူးဒီး ကီၢ်ဆၢလၢတၢ်ဒုးပျီဘၣ်နီၤ. Russia န့ၣ် ဂုာ်ကျဲးစၢး train ဝဲဒၣ် North Korea အသုးသ့ၣ်တဖၣ်န့ၣ် လၢပကိးဝဲဒၣ် Vostok နီၤ တၢ်လီၢ်လၢအယံၤဒိၣ်မး လၢအကံလိ 4,000 5,000 ကၠီၤစူၤယံၤဝဲဒၣ်ဒီးတၢ်ဒုးပျီ လၢပကတဲတ့ၢ်မးန့ၣ် လၢအဝဲ Russia အဝ့ၢ်ခၢၣ်သးန့ၣ်လီၤ, အကီၢ်ခၢၣ်သးန့ၣ်လီၤ. မၤဝဲဒၣ်ဒ်န့ၣ် ဒ်သိးလၢပှၤသုတကွၢ်ဟုၣ်ကွၢ်စူၣ်ဒီး ပှၤသုတထံၣ်ချုးအီၤတဂ့ၤမ့ၢ်ဧါ, အဝဲမၤမနုၤမၤမတၤ, ဘၣ်ဆၣ်သနာ်က့န့ၣ် အတၢ်တဘၢဘၣ်, အတၢ်တဘၢဘၣ်ဒီးအတၢ်ဟဲဖျါထီၣ်တၢ်လီၤနီၤ, ပှၤကွၢ်ကၠိလီၤလၢ satellite န့ၣ်နီၤ, ဘၣ်မနုၤအဃိလဲၣ် လၢ South Korea တခီပၤန့ၣ် ဟ့ၣ်တၢ်ကစီၣ်က့ၤ, ထံၣ်ဝဲဒၣ် အဝဲဒၣ် North Korea တၢ်ဟူးတၢ်ဂဲၤအသုးသ့ၣ်တဖၣ်န့ၣ် ဟူးဂဲၤဝဲဒၣ် ဟးထီၣ်လဲၤဝဲဒၣ်တဆီတဆီသ့ၣ်ညါဝဲ, ဒီးအမဲရကၤနာ်က့န့ၣ် ကွၢ်လီၤဝဲဒၣ်လၢ satellite န့ၣ် ထံၣ်ဝဲဒၣ်ခဲလၢာ်လီၤ. ဒီးခဲခဲန့ၣ် ပကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ, လၢအဝဲဒၣ်ဒုးနဲၣ်ဝဲဒၣ်ဘၣ်ဃးလၢတၢ်ဟူးတၢ်ဂဲၤလၢ ပှၤအိၣ်လၢ universe ဒီး ပှၤကွၢ်လီၤဝဲဒၣ်ဒီးပှၤထံၣ်ဝဲဒၣ်ဖဲအံၤနီၤ, တၢ်ဂီၤဒုးတဖျါရှဲရှဲအါဘၣ်နီၤ satellite ဒိဝဲ, အအံၤသုးတဒူၣ် အဝဲန့ၣ်ဒီး နကထံၣ်ဝဲဒၣ်တၢ် train ဝဲဒၣ်သုးအလီၢ်ကျဲနီၤ, သုးတဒူၣ်တဒူၣ်တဒူၣ်, တပဲတပဲတပဲတၢ်တရံးမ့ၢ်နီၤအံၤ, ဖဲဖဲတဒူၣ်, ဒီးတဲဝဲဒၣ်သုးတရူးန့ၣ် ဘၣ်တၢ် train အီၤန့ၣ် တမ့ၢ်တၢ်လီၢ်တပူၤဃီဘၣ်နီၤ, အဝဲသ့ၣ် train ဖးဝဲဒၣ်လၢတပြဲးလၢန့ၣ်ပြဲးလၢတဒူၣ်လၢန့ၣ်တဒူၣ်နီၤ, သိၣ်လိဝဲ, ဒီးလၢအကျါန့ၣ် ပၣ်ဃုာ်ဝဲဒၣ်ဒီး special force နီၤ, ပမ့ၢ်တဲလၢ special force နီၤ တမ့ၢ်သုးယိယိလၢၤဘၣ်, သုးလၢ special force ပှၤဒ် သံဘူၣ်မၤဘူၣ်မၤသံဘူၣ်ဒူမးနီၤ, တၢ်တရံးမ့ၢ်နီၤ ဒီးဖျဲးလီၤဆီ လၢအကျါန့ၣ် ပၣ်ဃုာ်ဝဲဒၣ်ဒီး ပကတဲတ့ၢ်မးလၢပှၤလၢအလီၤဆီလၢကိးဝဲဒၣ် Kim Jong Sik နီၤ, တၢ်လၢ Kim Jong Sik န့ၣ် အကဲဝဲဒၣ်ပှၤလၢ ပကတဲလဲၣ် လၢ North Korea န့ၣ် အဝဲ ဘၣ်ဃးလၢကျိဖးဒိၣ်သ့ၣ် ကျိဖးဒိၣ်တကပၤန့ၣ် တ့ထီၣ်ဝဲဘှီထီၣ်ဝဲမနုၤမတၤမ့ၢ်နီၤ, ဒီးအဝဲလဲၤပၣ်ဃုာ်စ့ၢ်ကီးဝဲဒၣ်, အဃိသတးန့ၣ်ဒီး ဒ်သိးပတဲန့ၣ် တုၤလၢ North Korea သုးလဲၤလံဘျီန့ၣ် North Korea စုကဝဲၤန့ၣ် ကဘၣ်ပိာ်ထီၣ်ဝဲဒၣ်န့ၣ်လီၤ. အိၣ်အိၣ်အကလဲၤခး Russia အတၢ်စုကဝဲၤခးဝဲတဘၣ်စ့ၢ်ကီးဘၣ် လဲၤဝဲဒၣ်ဒီးကျိ လဲၤဝဲဒၣ်ဒီးမျိာ်ဒီးတၢ်စုကဝဲၤဒီး အိၣ်လၢပှၤတရၢအံၤန့ၣ် ပှၤကလဲၤဆှၢဃီၤလၢဒုးတၢ်ဒီး Ukraine လၢတၢ်ဒုးပျီပူၤလီၤနီၤ. တၢတၢတဝီန့ၣ် ပျဲလီၤဝဲဒၣ် 12,000 ဂၤ, ဘၣ်တၢ် train အီၤခဲခဲအံၤလၢ Russia အကီၢ်ခၢၣ်သးဖဲဖဲန့ၣ်, ဘၣ်ဆၣ်သနာ်က့ဒီး အတၢ်တဘၢဘၣ် ပှၤထံၣ်ချုးဝဲဒၣ်နီၤ, information သ့ၣ်တဖၣ်န့ၣ်ဒီး ဟဲထီၣ်ဝဲဒၣ်န့ၣ်လီၤ. အဝဲန့ၣ်ကထံၣ်ဝဲဒၣ်သုး တပြဲးတပြဲးတပြဲးလၢတၢ်သိၣ်လိအီၤနီၤ, ဟ့ၣ်ထီၣ်ဝဲဒၣ် uniform ဒီးတယံာ်လၢၤဘၣ်နီၤ, တဲဝဲဒၣ်လၢ ပှၤတရၢအံၤန့ၣ် တၢ်ကဆှၢအီၤဆူတၢ်ဒုးပျီပူၤလၢကဘၣ်လဲၤဒုးတၢ်န့ၣ် ဖဲလၢ လါ November ထီၣ်တသီအံၤန့ၣ်လီၤ. လါထီၣ်ဒီးအသီတဘ့ၣ်တသီန့ၣ် ပှၤဒိၣ်ကဘၣ်လဲၤဆူတၢ်မဲာ်ညါန့ၣ်လီၤ. ဒီးလီၤတံၢ်လံ North Korea တနၢ်ပၢၢ် Russia ဘၣ်, Russia တနၢ်ပၢၢ် North Korea ကျိာ်ဘၣ်. အဃိသတးဒီး ကဘၣ်ပျးစုပျးခီၣ်လီၤ မ့ၢ်ဧါ. ဒီးတဲကီၤလၤဝါမ့ၢ်ဘၣ်တဂၤဒီး ကတဲကၠိလိာ်သးလၢကီၤလၤဝါတကကိညါဒံး မ့ၢ်ဧါ, တဲလိာ်သးလၢကီၤလၤဝါနၢ်ကပၢၤဒံး. ဒီးဖဲဖဲအံၤဒ်ဒီး အဃိသတးန့ၣ် အဝဲသ့ၣ်န့ၣ် ကဘၣ်လဲၤ ဒိဘူးလီၤအသး ကဘၣ်လဲၤမၤဘျးလီၤအသး ဒ်သိးကနၢ်ပၢၢ်လီၤကီၢ်သး မ့ၢ်ဧါ, ဘၣ်တၢ် train အီၤဖိမုၣ်ဒီးလဲၤဆူမဲာ်ညါတၢ်ဒုးပျီနာ်က့ဒီး နလဲၤပျဲထဲ North Korea အသုးလဲၤလဲၤ အတကျၢၤတၢ်ဘၣ် အတသ့ၣ်ညါတၢ်လီၢ်တၢ်ကျဲဟီၣ်ခိၣ်ဂီၤစ့ၢ်ကီးဘၣ်. အဃိန့ၣ် ကဘၣ်လဲၤယီဝဲဒၣ်ဒီး Russia အသုးလီၤ. အဃိန့ၣ်နီၤ ကဘၣ်သူမနုၤ language လဲၣ် ပတသ့ၣ်ညါဘၣ်မ့ၢ်နီၤ. အဝဲန့ၣ်တၢ်တခါလၢပှၤအါဂၤကတိၤသကိးဝဲဒၣ်လၢအဂ့ၢ်စ့ၢ်ကီး ဘၣ်ဆၣ်နာ်က့န့ၣ် လီၤတံၢ်လံ တၢ်ကစီၣ်အံၤတကမၣ်ဘၣ်လၢ Kyiv independence တဲဝဲဒၣ် Ukraine တဲဝဲဒၣ် မ့ၢ်ဂ့ၤ အဝဲဒၣ် South Korea တဲဝဲဒၣ်မ့ၢ်ဂ့ၤန့ၣ် အတလွဲဘၣ်. ဘၣ်မနုၤအဃိလဲၣ် တၢ်အုၣ်ကီၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ် ကယီကယီဒီး သဒ့စးသ့ၣ်တဖၣ်န့ၣ် အါမးလၢတဲဝဲဒၣ်လၢတၢ်ဂ့ၢ်တခါအံၤ လၢ North Korea န့ၣ် ဆှၢဃီၤဝဲဒၣ်အသုးန့ၣ်လီၤ. ဘၣ်မနုၤအဃိလဲၣ် South Korea တဲဝဲဒၣ် ဘၣ်ဃးလၢ North Korea အတၢ်ဟူးတၢ်ဂဲၤ အပိာ်စၢ် အမဲာ်ချံနၤဒ့ မနုၤမတၤန့ၣ် အဝဲသ့ၣ်သ့ၣ်ညါဝဲခဲလၢာ်လီၤ. ကွၢ်လီၤဝဲတဘျီဃီန့ၣ် အသ့ၣ်ညါဝဲဒၣ်လီၤ. မ့ၢ် North Korea မ့ၢ်ဝဲဒၣ် ပှၤ Russia အိၣ်တဒူၣ်မဟါလၢယကိးကဲလဲၣ် ယသးပ့ၤနီၣ်မံၤတက့ၢ် လၢအမဲာ်သၣ်လီၤဂာ်လိာ်သးလၢ Korea လိၤလိၤတရူးရိန့ၣ်မ့ၢ်နီၤ အတမ့ၢ်ပှၤတဒူၣ်န့ၣ်ဘၣ်နီၤ. South Korea တဲဝဲဒၣ်အတမ့ၢ်ပှၤဒူၣ်ဒီး ပှၤဒူၣ်န့ၣ် North Korea အသုးလီၤတံၢ်လီၤ. သးသ့ၣ်ညါလီၤ တၢ်လၢ North Korea အသုးန့ၣ် မၤသးကဲလဲၣ် အက့ၢ်အဂီၤ မဲာ်ချံနၤဒ့ ဟူးထီၣ်ဟူးလီၤ အိၣ်တၢ်ဆိးတၢ် uniform အမနုၤမတၤခဲလၢာ်ခဲဆ့န့ၣ် အကွၢ်ဝဲန့ၣ် အသ့ၣ်ညါဝဲတဘျီဃီလီၤ. တၢ် Korea တကိး Korea ဒီး ကသ့ၣ်ညါလီၤဝဲသးမ့ၢ်ဧါ န့ၣ် လီၤတံၢ်လံ လၢအမ့ၢ်ဝဲဒၣ်သပှၢ်ကတၢၢ်လီၤနီၤ. အဝဲန့ၣ်ဂ့ၢ်လိာ်တပူၤလၢၤဘၣ်. ပကတဲကဲလဲၣ် Kim Jong Un မ့ၢ်ဂ့ၤလိာ်ဝဲမ့ၢ်ဂ့ၤဂ့ၤ ဒီးအဝဲဒၣ် Russia မ့ၢ်ဂ့ၤလိာ်ဝဲမ့ၢ်ဂ့ၤန့ၣ် တၢ်ကစီၣ်ဟဲကၠီၤန့ၢ်ပှၤတၢ်အုၣ်ကီၤသး လီၤတံၢ်လီၤဆဲးလံန့ၣ်လီၤ. သုးတကလးခံကထိတကးဘၣ် ဒီး North Korea န့ၣ် ခဲခဲန့ၣ် အသုးလၢ active မ့ၢ်နီၤ အသုးလၢ active န့ၣ် အိၣ်ဒၣ်တကကွဲၢ်ဒီးခံကလီၢ်ဒီးဃိးကလးဂၤ တကကွဲၢ်ခံကလီၢ်ဒီးဃိးကလးဂၤန့ၣ် တစှၤတၢ်ဘၣ်. ဒီးလဲၤလီၤလၢအကလးလီၤက့ အိၣ်ဒံးဒီဒူၣ်ဒံး မ့ၢ်ဧါ အိၣ်ဒံးဒီဒူၣ်ဒံး အဃိန့ၣ် ဆူမဲာ်ညါန့ၣ် ကဟဲအါထီၣ်န့ၣ် you never know ပှၤမ့ၢ်လိၣ်ဘၣ်န့ၣ် ကဆှၢဝဲဒၣ်လီၤနီၤ. ဒီးဖဲလၢ ပြဿနာ ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လၢ North South ဝံၤလီၢ်ခံမဟါကပတဲန့ၣ်မ့ၢ်နီၤ Kim Jong Un န့ၣ် အိးထီၣ်ဝဲဒၣ် registration လၢပှၤလၢမ့ၢ်အဲၣ်ဒိးဟဲကဲသုးသ့ၣ်တဖၣ်န့ၣ် ဟဲကဲဝဲဒၣ်သ့န့ၣ်လီၤ. ဒီးတၢ်မၤသးလၢ North Korea န့ၣ် တၢ်ဂုၤတၢ်ဂၤဒုးတကဲဒိၣ်ဘၣ် မ့မ့ၢ်လၢအသုးဒုးကဲဒိၣ်ရၣ် သုးဒုးဒီဒူၣ်ဒီထၢ ဒ်သိးယတဲန့ၣ် ယဆိကမိၣ်သးပှၤတရၢမ့ၢ်တၢ်ဖံးတၢ်မၤတအိၣ်ဘၣ် ဘၣ်မနုၤဃိလၢအစံးဘှါယဲတဂ့ၤဘၣ် မနုၤမတၤ အဃိန့ၣ် မ့ၢ်လဲၤကဲအီၣ်ကီၢ်သုးဒီးကအီၣ်ဘၣ်လါလဲမ့ၢ်ဧါ မ့မ့ၢ်လၢအသုးဒုးတကးဘၣ်မ့ၢ်နီၤ North Korea န့ၣ် သုးအိၣ်ဒီဒူၣ်လီၤ တၢ်မၤက့ၢ်စီဒီးပတယာ်တဘၣ်ဘၣ် တၢ်တဒုးဘၣ်တၢ်တဒုးဘၣ်တၢ်နီတဘျီ မ့ၢ်ဧါ ပှၤဒုးအိၣ်ထီၣ်ဒုးအိၣ်ထီၣ်သုး မိၣ်သးဒုးတၢ်ဒီး တလဲၤဒုးဘၣ်တၢ်နီတဘျီဒီး ဃ့ဘူၣ်ပှၤညီတဂၤဂၤ ပှၤတမၤဃုာ်အီၤ ဆဲးမုၢ်ဆဲးခွဲးန့ၣ် ပှၤတမၤအီၤ ပှၤထံၣ်ပှၤသး ဒီးခဲကဲမိၣ်သးဒုးတၢ်ဒီး ကလဲၤဒုးဘၣ်ဝဲဒၣ်လီၤ ခဲကဲလၢ Ukraine အတၢ်ဒုးပျီပူၤန့ၣ်မ့ၢ်နီၤ ကလဲၤဘၣ်ပစၢၤဝဲဒၣ်တဖှဲးတတၢန့ၣ် တကလးခံကထိဒီး ကဟဲဒံးအသီတဖှဲးအသီတဖှဲးဒံးမ့ၢ်နီၤ အဝဲန့ၣ်လၢတၢ်မၤသး ဒီးဖဲန့ၣ် South Korea တဲဝဲဒၣ်ကလဲၣ် ဒ်သိးယတဲမဟါကသုမူတကိး သုမ့ၢ်သ့ၣ်နီၣ်က့မ့ၢ်နီၤ အမဲရကၤက play ဝဲဒၣ်လၢ North Korea မၤသ့ဒီး South Korea မၤတသ့ဘၣ်လီၤ. South Korea နာ်က့န့ၣ် အမ့ၢ်အဲၣ်ဒိးလဲၤဆှၢဝဲဒၣ်သုးလဲၤဒုးကၢ Ukraine နာ်က့န့ၣ် မၤဝဲသ့လီၤ. အဃိန့ၣ် အဝဲန့ၣ် ကကဲထီၣ်ဝဲဒၣ် proxy နီၤ သမူသကိးခၢၣ်စး proxy ပမ့ၢ်တဲဝဲဒၣ်လၢ proxy လံဘျီဒ်န့ၣ် တမ့ၢ်လၢ North Korea ဒီး South Korea န့ၣ် အတဘၣ်လိာ်သးဘၣ်န့ၣ် အကဒုးလိာ်သးဖဲအကီၢ်ဆၢန့ၣ်တမ့ၢ်ဘၣ်. ခဲခဲအံၤန့ၣ် North Korea ဒီး South Korea န့ၣ် ကလဲၤဒုးလိာ်သးလၢ Ukraine အကီၢ်ပူၤကါ ကလဲၤဒုးလိာ်သးလၢ Ukraine ကီၢ်ပူၤကါ ခီဖျိသးလၢခဲအံၤ ပှၤသူဝဲဒၣ် proxy မ့ၢ်နီၤ ကလဲၤဒုးသးလၢ Ukraine အကီၢ်ပူၤကါ ဒီးမ့ၢ်ခဲလၢာ် North Korea သုးကလဲၤဒုးတၢ်န့ၣ် ကလဲၤဒုးဒီး Ukraine ဒီးဖဲဖဲန့ၣ် South Korea သုးနာ်က့န့ၣ် နမၤသ့ယမၤသ့ ယကလဲၤဒုးစၢၤဝဲဒၣ်သ့ အဃိန့ၣ် တချုးလၢလဲၤဘၣ်ဒ်သိးပတဲန့ၣ် ကဘၣ်ဘှီဘၣ်ဝဲဒၣ်သိၣ်တၢ်သီသ့ၣ်တဖၣ်န့ၣ် ဝံၤမးဒီး ကမၤဝဲဒၣ်သ့ ဒ်သိးလၢ အဝဲဒၣ် Kim Jong Un ဒီး Putin နာ်က့န့ၣ် တချုးလၢအကဆှၢဘၣ်န့ၣ် အဝဲသ့ၣ်န့ၣ် မၤဘၣ်တၢ်သိၣ်တၢ်သီဆဲးလီၤမံၤဆဲးလီၤသးအၢၣ်လီၤဝဲဒၣ်လၢဖိးသဲစးခဲလၢာ်ဒီး မၤဝဲဒၣ်န့ၣ် မတၤမးတဲတသ့လၢၤဘၣ် အအိၣ်လဲၤမၤဖုးဝဲကဲနီတသ့ဘၣ်မ့ၢ်နီၤ အဃိန့ၣ် South Korea နာ်က့န့ၣ် ကဘၣ်ဘှီဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်ထံဖိကီၢ်ဖိကအဲၣ်ဧါ မ့ၢ်ဝဲဒၣ် party လၢအဂၤကအဲၣ်ဧါ ပှၤခိၣ်နၢ်လၢအဂၤကတူၢ်လိာ်ဝဲဧါ ကီၢ်ခိၣ်နုာ်တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဝဲဒၣ်လၢ approve ဝံၤမးဒီး မ့ၢ်ဘၣ်လဲၤတကလဲၤ အဃိန့ၣ် မ့ၢ်မုၢ်တနံၤမ့ၢ်လဲၤဘၣ်ဖုးလီၤဒ်န့ၣ် အဝဲန့ၣ် North Korea ဒီး South Korea ကလဲၤခးလီၤသးလၢ Ukraine ကီၢ်ပူၤန့ၣ် မ့ၢ် တၢ်ခံဂၤန့ၣ်ခးလီၤသးလိၤလိၤဧါ, မ့ၢ်တၢ်ခံဂၤန့ၣ်လဲၤခးစၢၤဝဲဒၣ် Russia တၢ်, အဝဲယီနီသီကီပၣ်ဃုာ်လၢကၠီလီၤနီၤ ပကတဲဝဲဒၣ် အန့ၣ်ဘျီဒီး two in one လီၤနီၤ, အဝဲဒၣ် South Korea ဒီးကခးစၢၤ Ukraine တၢ်က့ၤ ဒီးအဝဲတဘၣ်လိာ်သးဒီး North Korea ဒီးကလဲၤခးလီၤသးဖဲန့ၣ်တပူၤဃီက့ၤ အကဲဝဲဒၣ် two in one လီၤနီၤ, အဝဲန့ၣ်ကဲထီၣ်ဝဲဒၣ် တဆဲးခိၣ်န့ၣ်ဆဲးပျၢ်လီၤ, အဝဲန့ၣ်လၢတၢ်မၤသးလီၤ သမူသကိးနီၤ, တတဲအူဘၣ် တတဲပြိဘၣ် အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်နီၢ်ကီၢ်န့ၣ်လီၤ သမူသကိးနီၤ, အဃိန့ၣ်တၢ်အုၣ်ကီၤသးဒီး ဒ်သိးပဒုးနဲၣ်လိာ်သးဖဲအံၤနီၤ, အဃိန့ၣ် ဆူမဲာ်ညါန့ၣ် ပကမၤန့ၢ်တၢ်ဂ့ၢ်တၢ်ကျိၤအီၤဒီး ပအိၣ်ခိးကွၢ်နီၤ, တၢ်ဝဲအံၤတၢ်ဆံးတၢ်နံၤခါအံၤ တမ့ၢ်တၢ်ကလီကလီဘၣ် သမူသကိးသ့ၣ်, တၢ်ဒုးတၢ်ယၤန့ၣ် ဒ်သိးပတဲန့ၣ် ဟဲက့ၤစးထီၣ်ကဒါက့ၤလံ, ဒီးအတဝံၤဘၣ် တၢ်ဒုးလၢအဝံၤမ့ၢ်တသ့ဘၣ်န့ၣ် အဝဲကပြါထီၣ်တၢ်တၢ်လီၤ, ကပြါထီၣ်လီၤန့ၣ် ကအိၣ်ထီၣ်ဝဲဒၣ်ထီထီၣ်ထီထီၣ်လီၤ ကတုၤဝဲဒၣ်လၢတၢ်ဒုးသၢဘျီတဘျီသ့န့ၣ်လီၤ, ဒ်လဲၣ်ဒ်လဲၣ်ဒီး ပကဘၣ် keep update န့ၣ်လီၤသး, ပကမၤန့ၢ်တၢ်ကစီၣ်မနုၤမတၤသ့ၣ်တဖၣ်ဒီး ပကဟဲက့ၤ share နဲၣ်လိာ်သးကွ့ၢ်ကွ့ၢ် လဲၤတုၤဖဲလဲၣ် မၤကဲလဲၣ်အီၣ်ကဲလဲၣ် ကိညါလီၤလံဧါ ဝံၤလံဧါ တကတၢၢ်ဒံးဘၣ် ကိၣ်သးထီၣ်အမနုၤမတၤမ့ၢ်နီၤ. အဃိသတးန့ၣ်ဒီး ယစံးဘျုးစံးဖှိၣ်ဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တဟါညါအံၤ တၢ်ဘျုးဒိၣ်မးလီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲး ဒီးအဝဲဒၣ်ပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကအုတၢ်ကစီၣ်အလီၤတိၢ်လီၤဆီမ့ၢ်အိၣ်ဒီး ပကဟဲ share နဲၣ်လိာ်သးန့ၣ်လီၤ. ဟါလၢဂ့ၤ နၤလၢဂ့ၤ တၢ်ဘျုး.